စံးထီၣ်ပတြၢၤကစၢ်ယွၤလၢပသူၣ်ကံၢ်ပသးလဲန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပမၤလိလံာ်လီၣ်ဖျါ တဆီတဆီဒီးတုၤဃီၤဒီးဆူအဆၢဒိၣ် 9 အဃိန့ၣ်လီၤ. ဒီးဒ်ပမၤလိတ့ၢ်လံအသိးန့ၣ် တဆၢဒိၣ်ဘၣ်တဆၢဒိၣ် အိၣ်ဒီးအတၢ်ကတိၤလၢညါ, ဒီးတၢ်ကတိၤကျၢၤတံၢ်သ့ၣ်တဖၣ်အသိးန့ၣ်, အဆၢဒိၣ် 9 အတၢ်ကတိၤလၢညါန့ၣ်ဒ်န့ၣ်လီၤ. လီၣ်ဖျါအဆၢဒိၣ် 9 ဘၣ်တၢ်စးထီၣ်အီၤလၢကလူးယဲၢ်ဂၤတဂၤလၢအူထီၣ်ကွဲယဲၢ်ဖျၢၣ်တဖျၢၣ်န့ၣ်လီၤ. တၢ်စံၣ်ညီၣ်ကွဲတဖျၢၣ်ဘၣ်တဖျၢၣ်န့ၣ် တၢ်စံၣ်ညီၣ်ကဘၣ်ဒၣ်ထဲသၢပူတပူန့ၣ်လီၤ. စီၤယိၤဟၣ်ထံၣ်ဆးလၢအလီၤတဲာ်လၢဟီၣ်ခိၣ်လိၤ မ့ၢ်မုၣ်ကီၤလံၢ်အတၢ်လီၤတဲာ်စ့ၢ်ကီးန့ၣ်လီၤ. ပှၤလၢအတအိၣ်ဒီးယွၤအတၢ်စဲပနီၣ်ဃာ်န့ၣ် ကဒိးဘၣ်တၢ်စံၣ်ညီၣ်သပှၢ်ကတၢၢ်လီၤန့ၣ် အဝဲအံၤပထံၣ်ဘၣ်လၢအဆၢဒိၣ် 9 အပူၤန့ၣ်လီၤ. ခဲအံၤန့ၣ် ပကလဲၤသကိးဆူအဆၢဒိၣ် 9 လၢပကမၤလိသကိးအီၤခီဖျိလၢ ပကသံကွၢ်စံးဆၢအီၤန့ၣ်လီၤ. တၢတဖျၢၣ်န့ၣ် ကလူးယဲၢ်ဂၤတဂၤအူထီၣ်ကွဲန့ၣ် တၢ်မနုၤမၤအသးန့ၣ်လဲၣ်. က ဆၣ်တဖျၢၣ်လၢမူခိၣ်လီၤတဲာ်ဆူဟီၣ်ခိၣ်ဖျၢၣ်, ခ မ့ၣ်အူအီၣ်ကွံာ်ဆၣ်လၢမူခိၣ်လီၤတဲာ်လၢထံကျိတဖၣ်သၢပူတပူ. အတၢ်စံးဆၢလၢအဘၣ်မ့ၢ်ဝဲဒၣ် က ဆၣ်တဖျၢၣ်လၢမူခိၣ်လီၤတဲာ်ဆူဟီၣ်ခိၣ်ဖျၢၣ်, ဖျါလၢအဆၢဒိၣ် 9:1 အပူၤန့ၣ်လီၤ. ခံ မ့ၢ်မတၤတဂၤလၢဘၣ်တၢ်ဟ့ၣ်လီၤအီၤလၢတၢ်ပူၤယိာ်အနီၣ်ဝံာ်ခံန့ၣ်လဲၣ်. က န့ၣ် ကလူးလၢအီၣ်အူထီၣ်ကွဲအပှဲၤထီၣ်ယဲၢ်ဂၤတဂၤ, ခ န့ၣ် ပှၤသးပှၢ်ကျါတဂၤ. တၢ်စံးဆၢလၢအဘၣ်မ့ၢ်ဝဲဒၣ် က ကလူးလၢအအူထီၣ်ကွဲအပှဲၤထီၣ်ယဲၢ်ဂၤတဂၤန့ၣ်လီၤ. လၢအဆၢဒိၣ် 9:1 အပူၤဖျါဝဲဒၣ်စ့ၢ်ကီးန့ၣ်လီၤ. သၢဖျၢၣ်တဖျၢၣ်, ဖဲတၢ်အခုၣ်ဖးဒိၣ်လၢတၢ်ပူၤယိာ်အခါန့ၣ် တၢ်မနုၤမၤအသးန့ၣ်လဲၣ်. က န့ၣ် မုၢ်ဒီးတၢ်ဖးဖီခံးလီၤဝဲလၢတၢ်ပူၤခုၣ်ထီၣ်အဃိ, ခံ န့ၣ် ထိၣ်ဧိၤလံၣ်ဧိၤလၢတၢ်ဖးဖီဘၣ်တၢ်မၤသံအီၤ. တၢ်စံးဆၢမ့ၢ်ဝဲဒၣ် က မုၢ်ဒီးတၢ်ဖးဖီခံးလီၤဝဲလၢတၢ်ပူၤခုၣ်အဃိ, လၢအဆၢဒိၣ် 9:2 အပူၤဖျါဝဲဒၣ်န့ၣ်လီၤ. လွံၢ်ဖျၢၣ်တဖျၢၣ်, ဒွဲၣ်ဂ့ဟဲထီၣ်လၢတၢ်ခုၣ်အပူၤ ဆူဟီၣ်ခိၣ်ချၢန့ၣ် ဘၣ်တၢ်ဟ့ၣ်လီၤအီၤလၢတၢ်မနုၤမန့ၣ်လဲၣ်. က န့ၣ် ဘၣ်တၢ်ဟ့ၣ်လီၤအီၤအစိကမီၤလၢကမၤသံပှၤလၢအပၢတၢ်လၢဟီၣ်ခိၣ်ဖျၢၣ်အလိၤ, ခ န့ၣ် တၢ်မၤလိာ်အီၤဒ်သိးအသုတမၤအၢမၤသီနီၣ်ဧိၤမံၤဧိၤလၢဟီၣ်ခိၣ်ဖျၢၣ်, ဒီးကယဲၢ်တၢ်သံကစဲၣ်, ဒီးကယဲၢ်သ့ၣ်န့ၣ်တဂ့ၤ, ကမၤအၢထဲပှၤကညီလၢတအိၣ်ဒီးယွၤအတၢ်စဲပနီၣ်ဃာ်လၢအမဲာ်တူၢ်ခိၣ်လိၤတဖၣ်အအိၣ်န့ၣ်လီၤ. အတၢ်စံးဆၢမ့ၢ်ဝဲဒၣ် က ဘၣ်တၢ်ဟ့ၣ်လီၤအီၤလၢအစိကမီၤ လၢကမၤသံပှၤကညီလၢအပၢတၢ်လၢဟီၣ်ခိၣ်ဖျၢၣ်အလိၤန့ၣ်လီၤ. ဖျါဖဲအဆၢဒိၣ် 9:3 အပူၤန့ၣ်လီၤ. ယဲၢ်ဖျၢၣ်တဖျၢၣ်, ဖဲတၢ်ပူၤယိာ်အိးထီၣ်အသးအခါန့ၣ် တၢ်အၢတၢ်သီ အမ့ၢ်ဒွဲၣ်ဂဲလၢအမ့ၢ် ဆၣ်လီၤတဲာ်အိၣ်ဒီးတၢ်ပူၤယိာ်နီၣ်ဝံၤန့ၣ် အိၣ်ဒီးအစိကမီၤလၢဟီၣ်ခိၣ်ဖျၢၣ် လၢအမၤအၢမၤသီတၢ်ဒ်ပတ့ချဲးအသိးန့ၣ်လီၤ. အဝဲအံၤန့ၣ် ကမ့ၢ်ဒၣ်ပဘၣ်ဃုထၢအဘၣ်အကမၣ်နီၤ. အတၢ်စံးဆၢမ့ၢ်ဝဲဒၣ် ခ ဘၣ်ဝဲဒၣ်န့ၣ်လီၤ. ဖျါလၢအဆၢဒိၣ် 9 အဆၢဖိ 1 တုၤလၢ 5 န့ၣ်လီၤ. ဃုဖျၢၣ်တဖျၢၣ်, ပှၤဒ်လဲၣ်သ့ၣ်တဖၣ်န့ၣ် ကဘၣ်တၢ်မၤအၢမၤနးအီၤလၢဒွဲၣ်ဂဲလၢအဟဲထီၣ်လၢတၢ်ခုၣ်အပူၤန့ၣ်လဲၣ်. က န့ၣ် ပှၤလၢတအိၣ်ဒီးယွၤအတၢ်စဲပနီၣ်လၢအမဲာ်တူၢ်ခိၣ်လိၤ, ခ န့ၣ် ပှၤလၢတအိၣ်ဒီးယွၤအတၢ်စဲပနီၣ်လၢအစုစ့ၣ်အလိၤ. အတၢ်စံးဆၢမ့ၢ်ဝဲဒၣ် က ပှၤလၢတအိၣ်ဒီးယွၤအတၢ်စဲပနီၣ်လၢအမဲာ်တူၢ်ခိၣ်လိၤ, ဖျါလၢအဆၢဒိၣ် 9:4 အပူၤန့ၣ်လီၤ. နွံဖျၢၣ်တဖျၢၣ်, ဒွဲၣ်ဂဲလၢဟဲလီၤလၢတၢ်ပူၤခုၣ်န့ၣ် ကမၤနးမၤဖှီၣ်ပှၤကညီန့ၣ် ကယံာ်ဝဲထဲလဲၣ်. က န့ၣ် 5 လါ, ခ န့ၣ် 7 လါ. အတၢ်စံးဆၢမ့ၢ်ဝဲဒၣ် 5 လါန့ၣ်လီၤ. ဖျါလၢဆၢဒိၣ် 9:5 အပူၤ, ဒီးတၢ်လၢလံာ်လီၣ်ဖျါပာ်ဖျါထီၣ်ဝဲဒၣ်နံၣ်လါသ့ၣ်တဖၣ်န့ၣ် တမ့ၢ်ဒ်သိးပတၢ်နၢ်ပၢၢ် ပှၤကညီအတၢ်နၢ်ပၢၢ်လၢနံၣ်လါလၢပဒွးအီၤတလါတနံၣ် ဆံဆဲၣ်နံၣ်ဒ်န့ၣ်ဘၣ်. မ့မ့ၢ်တခီန့ၣ် အဝဲအံၤ 5 လါန့ၣ် အဲၣ်ဒိးပာ်ဖျါဒၣ်တၢ်ဆၢကတီၢ်လၢအယံာ်အထၢတခါစ့ၢ်ကီးန့ၣ်လီၤ. ဃိးဖျၢၣ်တဖျၢၣ်, ဒွဲၣ်ဂဲၢ်လၢဟဲထီၣ်လၢတၢ်ပူၤခုၣ်န့ၣ် အက့ၢ်အဂီၤလီၤဂာ်ဒီးဆၣ်ဖိကီၢ်ဖိမနုၤတမံၤန့ၣ်လဲၣ်. က ကသ့ၣ်, ခ ခ့ယုၢ်. အတၢ်စံးဆၢမ့ၢ်ဝဲဒၣ် က ကသ့ၣ်န့ၣ်လီၤ. ဖျါဖဲဆၢဒိၣ် 9:7 အပူၤ. ခွံဖျၢၣ်တဖျၢၣ်, ဖဲတၢ်မၤနးမၤဖှီၣ်ဘၣ်ပှၤကညီတဖၣ်လၢတၢ်ခုၣ်ထီၣ်လၢအပူၤအခါန့ၣ်, ပှၤကညီကဃုတၢ်မနုၤဒီးတထံၣ်န့ၢ်ဘၣ်ဝဲန့ၣ်လဲၣ်. က န့ၣ်တၢ်သံ, ခ န့ၣ်တၢ်မၤဘျါက့ၤ. တၢ်စံးဆၢမ့ၢ်ဝဲဒၣ်တၢ်သံန့ၣ်လီၤ. ဖျါဖဲဆၢဒိၣ် 9:6 အပူၤ. 10 ဖျၢၣ်, ဖဲတၢ်မၤနးမၤဖှီၣ်လၢဒွဲၣ်ဂဲၢ်လၢဟဲထီၣ်လၢတၢ်ပူၤယိာ်အခါန့ၣ်, တၢ်ပာ်ဖျါထီၣ်လၢတၢ်သံန့ၣ်မၤမနုၤလဲၣ်. က န့ၣ် တၢ်သံကဃ့ၢ်ကွံာ်လၢပှၤကညီအအိၣ်, ခ န့ၣ် တၢ်သံအစိကမီၤတအိၣ်လၢၤဘၣ်. အတၢ်စံးဆၢမ့ၢ်ဝဲဒၣ် တၢ်သံကဃ့ၢ်ကွံာ်လၢပှၤကညီအအိၣ်, ဖျါလၢဆၢဒိၣ် 9:6 အပူၤန့ၣ်လီၤ. 11, ဒွဲၣ်ဂဲၢ်အမဲာ်အနါမၤအသးဒ်လဲၣ်. က န့ၣ် ဒ်ပှၤကညီအမဲာ်, ခ န့ၣ် ဒ်ခ့ယုၢ်အမဲာ်. အတၢ်စံးဆၢမ့ၢ်ဝဲဒၣ် က ဒ်ပှၤကညီအမဲာ်. 12, ဒွဲၣ်ဂဲၢ်အခိၣ်သူန့ၣ် လီၤဂာ်ဒီးမနုၤန့ၣ်လဲၣ်. က န့ၣ် ဒ်ပိာ်မုၣ်အခိၣ်သူ, ခ န့ၣ် ဒ်သိဖိအဆူၣ်. တၢ်စံးဆၢအဘၣ်န့ၣ်မ့ၢ်ဝဲဒၣ် ပိာ်မုၣ်အခိၣ်သူ, ဖျါဖဲဆၢဒိၣ် 9:8 အပူၤန့ၣ်လီၤ. 13, ဒွဲၣ်ဂဲၢ်လၢဟဲထီၣ်လၢတၢ်ပူၤယိာ်န့ၣ် အမဲလီၤဂာ်ဒီးမနုၤတမံၤလဲၣ်. က န့ၣ် ဒ်ခ့ယုၢ်အမဲ, ခ န့ၣ် ဒ်ဘီၣ်သိၣ်အမဲ. အတၢ်စံးဆၢလၢအဘၣ်မ့ၢ်ဝဲဒၣ် က ဒ်ခ့ယုၢ်အမဲအသိးန့ၣ်လီၤ. ဖျါဖဲဆၢဒိၣ် 9:8 အပူၤန့ၣ်လီၤ. 14, ဒွဲၣ်ဂဲၢ်လၢတၢ်ပူၤယိာ်အက့ၢ်အဂီၤ လီၤဂာ်ဒီးတၢ်မနုၤန့ၣ်လဲၣ်. က န့ၣ် ဒ်ပှၤကညီ, ခ န့ၣ် ဒ်ကသ့ၣ်အါဒု. တၢ်စံးဆၢမ့ၢ်ဝဲဒၣ် က ဒ်ပှၤကညီ, ဖျါလၢဆၢဒိၣ် 9 ဆၢဖိ 9 အပူၤန့ၣ်လီၤ. ဒွဲၣ်ဂဲၢ်တဖၣ်လၢတၢ်ပူၤယိာ်အခိၣ်အလိၤတဖၣ်န့ၣ် အိၣ်ဒီးမနုၤတမံၤလဲၣ်. က န့ၣ် ခိၣ်သလုးထူ, ခ န့ၣ် ခ့ယုၢ်အခိၣ်သလုး. အတၢ်စံးဆၢမ့ၢ်ဝဲဒၣ် ခိၣ်သလုးထူ, ဖျါဖဲဆၢဒိၣ် 9 ဆၢဖိ 7 အပူၤန့ၣ်လီၤ. 16 ဖျၢၣ်တဖျၢၣ်, ဒွဲၣ်ဂဲၢ်လၢတၢ်ပူၤယိာ်န့ၣ် ဒီဒၣ်လီၤအနီၢ်ခိလၢမနုၤတမံၤလဲၣ်. က န့ၣ် သဃိးထး, ခ န့ၣ် အဆူၣ်လၢအတီၢ်သ့ၣ်တဖၣ်. အတၢ်စံးဆၢအဘၣ်မ့ၢ်ဝဲဒၣ် က သဃိးထး, ဖျါလၢဆၢဒိၣ် 9 ဆၢဖိ 9 အပူၤန့ၣ်လီၤ. 17 ဖျၢၣ်တဖျၢၣ်, ဒွဲၣ်ဂဲၢ်လၢတၢ်ပူၤယိာ်န့ၣ် အိၣ်ဒီးအဒံးဆ့သီၣ်ထီၣ်, ဒီးသီၣ်အကလုၢ်လီၤဂာ်ဒီးမနုၤန့ၣ်လဲၣ်. က န့ၣ် အဒံးဆ့သီၣ်ထီၣ်ဒ်လ့ၣ်ကဟၣ် အိၣ်ဒီးအကသ့ၣ်အါဒုဃ့ၢ်ဆူတၢ်ဒုးသုးအပူၤသီၣ်အသိး, ခ န့ၣ် သီၣ်ဒ်တၢ်ကလုၢ်ထံအါသီၣ်အသိး. အတၢ်စံးဆၢမ့ၢ်ဝဲဒၣ် က အဒံးဆ့သီၣ်ထီၣ်ဒ်လ့ၣ်ကဟၣ် အိၣ်ဒီးကသ့ၣ်အါဒုဃ့ၢ်ဆူတၢ်ဒုးသုးအပူၤသီၣ်အသိး. 18 ဖျၢၣ်တဖျၢၣ်, ဒွဲၣ်ဂဲၢ်လၢတၢ်ပူၤယိာ်န့ၣ် အမဲာ်လီၤဂာ်လၢမနုၤတမံၤန့ၣ်လဲၣ်. က န့ၣ် ဒ်ပတ့ၤချဲးအသိး, ခ န့ၣ် ဒ်ဂုၢ်အသိး. အတၢ်စံးဆၢမ့ၢ်ဝဲဒၣ် ဒ်ပတ့ၤချဲးအသိး လၢအဆၢဒိၣ် 9:10 ပူၤဖျါဝဲဒၣ်န့ၣ်လီၤ. 19 ဖျၢၣ်တဖျၢၣ်, ဒွဲၣ်ဂဲၢ်လၢတၢ်ပူၤယိာ်အပူၤန့ၣ် အမဲာ်အိၣ်ဒီးမနုၤတမံၤန့ၣ်လဲၣ်. က န့ၣ် အိၣ်ဒီးအနီၣ်လံၢ်, ခ န့ၣ် အိၣ်ဒီးမ့ၣ်အူ. အတၢ်စံးဆၢမ့ၢ်ဝဲဒၣ် က အိၣ်ဒီးအနီၣ်လံၢ်, ဖျါဖဲအဆၢဒိၣ် 9:10 အပူၤန့ၣ်လီၤ. 20, ဒွဲၣ်ဂဲၢ်စီၤပၤလၢတၢ်ပူၤယိာ်အမံၤလၢဧ့ၤဘြံၤကျိာ်န့ၣ် မ့ၢ်မနုၤလဲၣ်. က န့ၣ် အဘးဒိၣ်, ခ န့ၣ် လူၣ်စံၣ်ဖၢၣ်. အတၢ်စံးဆၢမ့ၢ်ဝဲဒၣ် က အဘးဒိၣ်, လၢ 9:11 ဖျါဝဲဒၣ်န့ၣ်လီၤ. 21, ဒွဲၣ်ဂဲၢ်စီၤပၤလၢတၢ်ပူၤယိာ်အမံၤလၢဟ့လ့ၣ်အကျိာ်န့ၣ် မ့ၢ်မနုၤန့ၣ်လဲၣ်. က န့ၣ် အပီလူး, ခ န့ၣ် အဘးဒိၣ်. တၢ်စံးဆၢမ့ၢ်ဝဲဒၣ် ကးအပီၣ်လူၤ လၢ 91 ဖျါဝဲဒၣ်န့ၣ်လီၤ. 22, ဖဲကွဲၤဃုဖျၢၣ်တဖျၢၣ်သီၣ်ထီၣ်န့ၣ် မ့ၢ်မတၤကတိၤတၢ်ဆူကလုာ်ဃုဂၤတဂၤန့ၣ်လဲၣ်. ကးန့ၣ် တၢ်ကလုၢ်သီၣ်တမံၤဟဲထီၣ်လၢတၢ်လုၢ်လီၢ်ထူအနၢၤ လွံၢ်နၢၤလၢအအိၣ်လၢယွၤအမဲာ်ညါ, ခးန့ၣ် ပှၤသးပှၢ် 24 ဂၤလၢအကျါတဂၤလၢဆ့ၣ်နီၤလၢယွၤအလီၢ်ပစိာ် တၢ်စံးဆၢမ့ၢ်ဝဲဒၣ် တၢ်ကလုၢ်သီၣ်တမံၤဟဲထီၣ်လၢတၢ်လုၢ်လီၢ်ထူအနၢၤလွံၢ်နၢၤလၢအအိၣ်လၢယွၤအမဲာ်ညါ, ဖျါလၢ 93 အပူၤန့ၣ်လီၤ. 23, ကလုာ်လၢအပှဲၤထီၣ်ဃုဂၤတဂၤလၢအအိၣ်ဒီးကွဲၤန့ၣ် တဲဝဲလၢကမၤတၢ်မနုၤန့ၣ်လဲၣ်. ကးန့ၣ် ဃ့ၢ်လီၤကွံာ်ကလုာ်လွံၢ်ဂၤလၢဘၣ်တၢ်စၢဃာ်အီၤလၢထံမိၢ်ပှၢ်ဖးဒိၣ်ဖရးသးအပူၤတက့ၢ်. ခးန့ၣ် စံးဘၣ်အီၤလၢ ကတီၢ်မုၢ်ဒီးတၢ်ကခံးလီၤလၢဟီၣ်ခိၣ်လိၤ. အတၢ်စံးဆၢမ့ၢ်ဝဲဒၣ် ဃ့ၢ်လီၤကွံာ်ကလုာ်လွံၢ်ဂၤလၢအဘၣ်တၢ်စၢဃာ်အီၤလၢထံမိၢ်ပှၢ်ဖးဒိၣ်ဖရးသးအပူၤတက့ၢ်. ဖျါဝဲဒၣ်လၢအဆၢဒိၣ် 94 အပူၤန့ၣ်လီၤ. 24, ကလုာ်ပှဲၤဂၤလၢဘၣ်တၢ်စၢဃာ်အီၤလၢထံကျိဖရးသးန့ၣ်လဲၣ်. တၢန့ၣ် လွံၢ်ဂၤ, ခံန့ၣ် နွံဂၤန့ၣ်လီၤ. အတၢ်စံးဆၢမ့ၢ်ဝဲဒၣ် လွံၢ်ဂၤ, ဖျါဖဲဆၢဒိၣ် 94 အပူၤစ့ၢ်ကီးန့ၣ်လီၤ. 25, ဘၣ်တၢ်ဃ့ၢ်လီၤကွံာ်ကလုာ်လွံၢ်ဂၤလၢဘၣ်တၢ်စၢဃာ်လၢထံကျိဖရးသးန့ၣ် ဘၣ်မၤမနုၤလဲၣ်. ကးန့ၣ် ဒ်သိးအကမၤသံပှၤကညီသၢပူတပူ, ခးန့ၣ် ဒ်သိးအကထီဒါယွၤ. အတၢ်စံးဆၢမ့ၢ်ဝဲဒၣ် ကး, ဒ်သိးအကမၤသံပှၤကညီသၢပူတပူ, ဖျါဝဲဒၣ်လၢဆၢဒိၣ် 95 အပူၤစ့ၢ်ကီးန့ၣ်လီၤ. 26, လံာ်လီၣ်ဖျါ 9 အပူၤန့ၣ် ကသ့ၣ်သုးဖိအတၢ်ဂ့ၢ်န့ၣ် မ့ၢ်အိၣ်ထဲလဲၣ်လၢစီၤယိၤဟၣ်ထံၣ်ဝဲန့ၣ်လဲၣ်. ကးန့ၣ် 12000, ခးန့ၣ် 12000. အတၢ်စံးဆၢအဘၣ်မ့ၢ်ဝဲဒၣ် ကး, 12000 န့ၣ်လီၤ. ဖျါလၢဆၢဒိၣ် 96 အပူၤစ့ၢ်ကီးန့ၣ်လီၤ. 27, ပှၤလၢဒိးကသ့ၣ်တဖၣ်န့ၣ် အိၣ်ဒီးအသကိးမနုၤန့ၣ်လဲၣ်. ကးန့ၣ် သကိးမ့ၣ်အူ ဒီးသူဂီၤ ဒီးဘီဒံလၢၢ်ကးအသိး, ခးန့ၣ် မ့ၣ်အူ ထးဒီးထူ. အတၢ်စံးဆၢမ့ၢ်ဝဲဒၣ် သကိးမ့ၣ်အူ ဒီးသူဂီၤ ဒီးဘီဒံလၢၢ်ကးအသိး, ဖျါလၢဆၢဒိၣ် 97 အပူၤန့ၣ်လီၤ. 28, ကသ့ၣ်တဖၣ်အခိၣ် လီၤဂာ်လၢတၢ်မနုၤအခိၣ်န့ၣ်လဲၣ်. ကးန့ၣ် ခ့ယုၢ်အခိၣ်, ခးန့ၣ် ဂုၢ်အခိၣ်. တၢ်စံးဆၢမ့ၢ်ဝဲဒၣ် ကး, ခ့ယုၢ်အခိၣ် လၢအဆၢဒိၣ် 97 အပူၤ ဖျါစ့ၢ်ကီးဝဲဒၣ်န့ၣ်လီၤ. 29, တၢ်မနုၤဟဲထီၣ်လၢကသ့ၣ်အကိာ်အပူၤန့ၣ်လဲၣ်. ကးန့ၣ် မ့ၣ်အူ တၢ်ခုၣ်ဒီးကး, ခးန့ၣ် ထံဒီးတၢ်ခုၣ်. တၢ်စံးဆၢမ့ၢ်ဝဲဒၣ် ကး, မ့ၣ်အူ, တၢ်ခုၣ်ဒီးကး, ဖျါလၢဆၢဒိၣ် 97 န့ၣ်လီၤ. တၢ်ခုၣ်အဝဲအံၤန့ၣ် တမ့ၢ်တၢ်ခုၣ်တၢ်ကဘၣ်ဘၣ်, တၢ်ခုၣ်လၢမ့ၢ် smoke တၢ်သဝံန့ၣ်လီၤ. 30, သုးမုၢ်ဖးဒိၣ်မၤသံပှၤကညီသၢပူတပူ တၢ်နးတၢ်ဖှီၣ်သၢမံၤလၢအမ့ၢ်မနုၤန့ၣ်လဲၣ်. ကး, မၤသံခီဖျိလၢမ့ၣ်အူ, တၢ်ခုၣ်, ဒီးကးလၢအဟဲထီၣ်လၢအကိာ်ပူၤ, ခးန့ၣ် မၤသံခီဖျိလၢထံအစုၣ်အပျၢ်တဖၣ်. တၢ်စံးဆၢမ့ၢ်ဝဲဒၣ် ကး, မၤသံခီဖျိလၢမ့ၣ်အူ, တၢ်ခုၣ်, ဒီးကးလၢအဟဲထီၣ်လၢအကိာ်ပူၤ, ဖျါလၢအဆၢဒိၣ် 98 အပူၤန့ၣ်လီၤ. 31, ကသ့ၣ်န့ၣ်အိၣ်ဒီးအစိကမီၤလၢဖဲလဲၣ်. ကးန့ၣ်လၢအကိာ်ပူၤ, ခးန့ၣ်လၢအမဲာ်လီၤ, ဂးန့ၣ်လၢအမိၢ်ပှၢ်အလိၤ. အတၢ်စံးဆၢအဘၣ်မ့ၢ်ဝဲဒၣ် လၢအကိာ်ပူၤ ဒီးလၢအမဲာ်အလိၤန့ၣ်လီၤ. ဖျါလၢဆၢဒိၣ် 99 အပူၤ. 32, ကသ့ၣ်အမဲာ်လီၤဂာ်လၢမနုၤတမံၤန့ၣ်လဲၣ်. ကးန့ၣ် အမဲာ်လီၤဂာ်လၢဂုၢ်ဒီးအိၣ်ဒီးအခိၣ်, ခးန့ၣ် အမဲာ်လီၤဂာ်လၢပဒ့ချဲးအမဲာ်. အတၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် ကး, အမဲာ်လီၤဂာ်လၢဂုၢ်ဒီးအိၣ်ဒီးအခိၣ်န့ၣ်လီၤ. ဖျါလၢဆၢဒိၣ် 9 :19 အပူၤ. 33, လံာ်လီၣ်ဖျါ 9 န့ၣ် ပှၤကညီလၢအအိၣ်လီၤတဲာ်လၢအတသံဘၣ် လၢတၢ်နးတၢ်ဖှီၣ်တဖၣ်န့ၣ် မၤတၢ်မနုၤန့ၣ်လဲၣ်. က န့ၣ် တပီၢ်ယၢ်လီၤက့ၤဘၣ်အသးလၢအစုအတၢ်မၤဘၣ်. ခ ပှၤဂီၢ်မုၢ်တဖၣ်တသးပ့ၤနီၣ်ယွၤဘၣ်, တလဲၤသဒၣ်ယွၤဘၣ်. တၢ်စံးဆၢမ့ၢ်ဝဲဒၣ် က တပီၢ်ယၢ်လီၤက့ၤဘၣ်အသးလၢအစုအတၢ်မၤဘၣ်. ဖျါလၢဆၢဒိၣ် 9 :20 အပူၤ. 34, ဒ်တၢ်ပာ်ဖျါတ့ၢ်လၢထးအသိး ပှၤဂီၢ်မုၢ်လၢအိၣ်လီၤတဲာ်ဒံးတဖၣ် မၤတၢ်အၢတၢ်သီမနုၤတဖၣ်လဲၣ်. က န့ၣ် မၤသံပှၤကညီ, ခ န့ၣ် တၢ်ဟူးတၢ်ယီၤ, ဂ န့ၣ် တၢ်မၤကမၣ်မုၣ်ကမၣ်ခွါ, ဃ ဒိၣ်န့ၣ် တၢ်ဟုၣ်တၢ်ဘျၣ်, င ကျၢၢ်လီၤန့ၣ် ဘါထီၣ်တၢ်အၢတၢ်သီ တၢ်ဂီၤတၢ်ဖီၣ်တဖၣ်. တၢ်စံးဆၢလၢအဘၣ်မ့ၢ်ဝဲဒၣ် က မၤသံပှၤကညီ, ခ တၢ်ဟူးတၢ်ယီၤ, ဂ တၢ်မၤကမၣ်မုၣ်ကမၣ်ခွါ, ဃ ဒိၣ် တၢ်ဟုၣ်တၢ်ဘျၣ်. ဖျါလၢဆၢဒိၣ် 9 :21 အပူၤန့ၣ်လီၤ. 35, ဒွဲၣ်ဂဲၢ်လၢတၢ်ပူၤယိာ်န့ၣ် တဘၣ်တၢ်ဟ့ၣ်အီၤလၢတၢ်ပျဲလၢအကမၤန့ၣ် မ့ၢ်တၢ်မနုၤလဲၣ်. တၢန့ၣ် တဘၣ်တၢ်ဟ့ၣ်အီၤတၢ်ပျဲလၢ တဘၣ်မၤအၢမၤသီဟီၣ်ခိၣ်ဖိဘၣ်. ခ န့ၣ် တဘၣ်တၢ်ဟ့ၣ်အီၤတၢ်ပျဲလၢ ကဘၣ်မၤသံပှၤကညီဘၣ်. တၢ်စံးဆၢမ့ၢ်ဝဲဒၣ် က တဘၣ်ဟ့ၣ်အီၤတၢ်ပျဲလၢ တဘၣ်မၤအၢမၤသီဟီၣ်ခိၣ်ဖိဘၣ်. အဝဲအံၤမ့ၢ်ဝဲဒၣ်လံာ်လီၣ်ဖျါအဆၢဒိၣ် 9 လၢပမၤလိအီၤန့ၣ်လီၤ. လံာ်လီၣ်ဖျါအဆၢဒိၣ် 9 အတၢ်ကတိၤကျၢၤတံၢ်န့ၣ်မ့ၢ်ဒ်န့ၣ်လီၤ. လီၣ်ဖျါအဆၢဒိၣ် 9 န့ၣ် မ့ၢ်ကွဲၤယဲၢ်ဖျၢၣ်တဖျၢၣ်ဒီးကွဲၤဃုဖျၢၣ်တဖျၢၣ်အူထီၣ်ဝဲလၢကလူးယဲၢ်ဂၤတဂၤဒီးဃုဂၤတဂၤန့ၣ်လီၤ. ကွဲၤယဲၢ်ဖျၢၣ်တဖျၢၣ် အူထီၣ်အခါ တၢ်ပူၤယိာ်အိးထီၣ်အသး, အဝဲန့ၣ်ပထံၣ်ဘၣ်လၢ 9, 1 တုၤလၢ 12, ကွဲၤဃုဖျၢၣ်တဖျၢၣ်အူထီၣ်အခါန့ၣ် ကလူးလွံၢ်ဂၤထူၣ်ဖျဲးထီၣ်ကွံာ် ဖျါလၢ 9, 13, 21 အပူၤန့ၣ်လီၤ. ဒီးတၢ်အဂ့ၢ်မိၢ်ပှၢ်လၢပမၤလိန့ၢ်အီၤလၢဖဲအံၤန့ၣ် ပကထံၣ်ဘၣ်ယွၤအတၢ်စံၣ်ညီၣ် ဒီးသူၣ်ဂ့ၢ်သးကျိၤအတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. သနာ်က့ ယွၤအတၢ်စံၣ်ညီၣ်န့ၣ်အိၣ်ဒၣ်သၢပူတပူလီၤ. အခံပူန့ၣ် မ့ၢ်ဝဲဒၣ်ယွၤအတၢ်ဘျုးတၢ်ဖှိၣ်ဒီးယွၤအတၢ်သးကညီၤန့ၣ် ဒိၣ်န့ၢ်ဒံးအတၢ်စံၣ်ညီၣ်လီၤတံၢ်လီၤဆဲးလီၤန့ၣ် ပမၤလိဘၣ်အီၤန့ၣ်လီၤ. တၢ်ဂ့ၢ်တဖၣ်လၢပထံၣ်အီၤဖဲအံၤန့ၣ် မ့ၢ်ဒၣ်ကွဲၤယဲၢ်ဖျၢၣ်တဖျၢၣ်, ကွဲၤဃုဖျၢၣ်တဖျၢၣ်, တၢ်ပူၤယိာ်, ဒွဲၣ်ဂဲၢ်တဖၣ်လၢအတၢ်မၤအၢမၤနး, ကလူးလွံၢ်ဂၤလၢအထူၣ်ဖျဲးထီၣ်ကွံာ်န့ၣ်လီၤ. ဒီးပှၤလၢအမၤအၢတၢ်ဒ်အမ့ၢ်ဒွဲၣ်ဂဲၢ်လၢအလီၤဂာ်ဒီးပတ့ချဲး လၢအက့ၢ်ဂီၤဆီတလဲအသးတခါဘၣ်တခါ, အဝဲအံၤန့ၣ်မ့ၢ်ဒၣ် ပှၤအၢပှၤသီသ့ၣ်တဖၣ်န့ၣ် အဝဲသ့ၣ်အတၢ်မ့ၢ်တၢ်န့ၣ် တမ့ၢ်ထဲတခါဘၣ်, အက့ၢ်ဂီၤလဲလိာ်သးအကလုာ်ကလုာ်လီၤ. ဘၣ်ဆၣ်သနာ်က့ တၢ်ထူၣ်ဖျဲးလၢယွၤအပှၤဂီၢ်မုၢ်လၢအသးတီဒီးအီၤတဖၣ်န့ၣ် အိၣ်ဝဲဒၣ်ထီဘိန့ၣ်လီၤ. ဒီးဖဲအံၤပကထံၣ်ဘၣ် ပှၤကညီသ့ၣ်တဖၣ်ဒ်အမ့ၢ်ဒၣ်စီၤယိၤဟၣ်, ကလူး, ကလူးဒီးပကထံၣ်အိၣ်ဝဲဒၣ် ခံဖုန့ၣ်နီၤ, ကလူးလၢအအူဝဲဒၣ် ကွဲၤယဲၢ်ဖျၢၣ်တဖျၢၣ် ဃုဖျၢၣ်တဖျၢၣ်, ဒ်န့ၣ်အသိးကလူးလၢအမ့ၢ်ဒၣ် တၢ်ယိာ်အကလူး, ကလူးလၢလီၣ်ဖျါကိးန့ၣ်အိၣ်ဝဲဒၣ်အကလုာ်ကလုာ်လီၤ. ကလူးလၢအမ့ၢ်တၢ်ယိာ်အကလူးလၢအမ့ၢ်အပၢ်ဒိၣ်အပီလူး, ကလူးလၢအမ့ၢ်ထံအကလူး, ထံမိၢ်ပှၢ်ဖးဒိၣ်ဖရၤသး အဝဲန့ၣ်ထံအကလူး, အဝဲအံၤစ့ၢ်ကီးန့ၣ် ပကထံၣ်ဘၣ်လၢယွၤအစုတၢ်ဘၣ်တ့သ့ၣ်တဖၣ်အဂီၢ်န့ၣ် ကစၢ်ယွၤကတဲာ်ကတီၤန့ၢ်အကလူးသ့ၣ်တဖၣ်န့ၣ်လီၤ. ဒ်န့ၣ်အသိးပှၤသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီး ယွၤကတဲာ်ကတီၤန့ၢ်ပှၤအကလူး လၢကသူၣ်ဒဲဝးတရံးပှၤစ့ၢ်ကီးန့ၣ် အဝဲအံၤပမၤလိန့ၢ်စ့ၢ်ကီးတၢ်လၢလီၣ်ဖျါ 9 အပူၤန့ၣ်လီၤ. တၢ်လီၢ်တၢ်ကျဲတဖၣ်န့ၣ် ဖျါဝဲဒၣ်ဒ်အမ့ၢ်မူခိၣ်, ဟီၣ်ခိၣ်, တၢ်ပူၤယိာ်, ထံကျိဖရၤသးန့ၣ်လီၤ. အဝဲအံၤအိၣ်ဒၣ်လၢယွၤအတၢ်ဘၣ်တ့သ့ၣ်တဖၣ်ခဲလၢာ်အပူၤလီၤ. ပမ့ၢ်ပှၤလၢအဘါထီၣ်ယွၤလၢအတ့လီၤတၢ်လီၤ. တၢ်လၢဟ့ၣ်ဂံၢ်ဘါပှၤန့ၣ် ကွဲၤယဲၢ်ဖျၢၣ်တဖျၢၣ်ဒီးဃုဖျၢၣ်တဖျၢၣ်န့ၣ် လီၣ်ဖျါထီၣ်န့ၢ်ပှၤလၢ ယွၤမ့ၢ်ကစၢ်လၢအသ့တၢ်လၢာ် လၢအိၣ်လၢတၢ်ခဲလၢာ် တၢ်အိၣ်သးခဲလၢာ်အဖီခိၣ်န့ၣ်လီၤ. ဒွဲၣ်ဂဲၢ်အက့ၢ်ဂီၤ မ့ၢ်အိၣ်ဝဲဒ်လဲၣ်ထဲလဲၣ် လၢအလီၤဂာ်ဒီးပတ့ချဲး မ့ၢ်အိၣ်ဒီးအစိကမီၤ မ့ၢ်မၤဆူးမၤဆါပှၤထဲလဲၣ် ဘၣ်ဆၣ်က့ ပသးသမူန့ၣ် မၤဟးဂီၤဝဲအခွဲးတအိၣ်ဘၣ်. တၢ်ပီၢ်ယၢ်လီၤက့ၤသးမ့ၢ်တအိၣ်န့ၣ် တၢ်တူၢ်ဘၣ်ခီၣ်ဘၣ်အကတၢၢ်တအိၣ်ဘၣ်. တၢ်ပီၢ်ယၢ်လီၤက့ၤသးမ့ၢ်အိၣ် တၢ်ဘှီက့ၤပသးမ့ၢ်အိၣ်န့ၣ် ပတၢ်အိၣ်မူန့ၣ် မ့ၢ်တၢ်လၢအကါဒိၣ်လီၤန့ၣ် ကစၢ်ယွၤလီၣ်ဖျါထီၣ်န့ၢ်ပှၤလၢ လီၣ်ဖျါအဆၢဒိၣ် 9 အပူၤန့ၣ်လီၤ. မ်ယွၤကဆိၣ်ဂ့ၤက့ၤပှၤကိးဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပလံာ်စီဆှံ ကွဲးအီၤလၢသး